ဂီၤလၢအဂ့ၤ နံၤလၢအဃံလၤဟါလၢအနၢမူနၤလၢအလီၤအဲၣ်ကိးဂၤဒဲးနီၤ. ယလီၤမၢ်ဖးယံာ်လံ တဟါညါယဟးက့ၤပၢၢ်ထီၣ်ကဒါက့ၤ ယအဲၣ်ဒိးဟ့ၣ်ခီဟ့ၣ်နီၤဘၣ်ဃးဒီး camera နီၤ ပှၤဟဲသံကွၢ်ယၤတဘျုးဂၤညါအဃိနီၤ. အဃိသတးဒီး နဘၣ်ပှ့ၤ camera ဒ်လဲၣ် နဘၣ်ကွၢ်အီၤဒ်လဲၣ် ယကတဲပျးနၤတဟါညါအံၤနီၤ. ဒီး camera brand အိၣ်ဒီဒူၣ်ညါ ဘၣ်ဆၣ်သနာ်က့ဒီး ယကလဲၤအီၤတမျိုးတမျိုးမး တဟါညါန့ၣ် ယကဒုးနဲၣ်နၤဘၣ်ဃးဒီး Canon နီၤ. Canon အ brand နီၤ camera ဘၣ်ဃးလၢ Canon နီၤ. နမ့ၢ်အဲၣ်ဒိးပှ့ၤဝဲဒၣ် Canon camera န့ၣ်န့ၣ် နကဘၣ်ကွၢ်အီၤဒ်လဲၣ် ဒီးနကဘၣ်ပှ့ၤအီၤဒ်လဲၣ်န့ၣ်န့ၣ် နမ့ၢ်ကွၢ်ဝဲဒၣ်တၢ်ဂီၤမူတခါလၢအခီၣ်ထံးတုၤလၢအကတၢၢ်န့ၣ် နကသ့ၣ်ညါဝဲဒၣ်န့ၣ်လီၤ. ဒီးနမ့ၢ်ဘၣ်သူၣ်ဘၣ်သးဒီး ပကလဲၤဒီး ပကကွၢ်သကိးမးနီၤ. ဘၣ်ဆၣ်သနာ်က့ ပှၤလၢအသ့ၣ်ညါတ့ၢ်လံဒီး ပှၤလၢအကျၢတ့ၢ်လံ camera သရၢဒုး အလဲၤကပၤသ့လီၤ တဘၣ်နီတမံၤဘၣ်နီၤ. ခီပညီန့ၣ်န့ၣ် ဒ်သိးဒီးကကဲထီၣ်တၢ်မၤစၢၤလၢပှၤလၢအတသ့ၣ်ညါဒံးဘၣ်သ့ၣ်တဖၣ်အဂီၢ်မးနီၤ. Okay, တမ့ၢ်လၢယအဲၣ်ဒိးကဲသရၣ်တမ့ၢ်ဘၣ်နီၤ. ခီပညီဟ့ၣ်ခီဟ့ၣ်နီၤ တဆံးတက့ၢ်ပှၤလၢ အအဲၣ်ဒိးနၢ်ပၢၢ်သ့ၣ်တဖၣ်မးနီၤ. ဘၣ်မနုၤအဃိလဲၣ် ပှၤဒီးနီၤကပှ့ၤန့ၢ်အဖိ camera ဘၣ်ပှ့ၤမတၤဒ်လဲၣ် ပှၤဒီးနီၤအဲၣ်ဒိးမၢလီၤ camera လၢအမုၢ်အဖါတံၢ်လၢထံချၢကီၢ်ချၢနီၤ ကဘၣ်မၤ camera မတၤဒ်လဲၣ်နီၤ. တနီၤနီၤဒုးအသ့ၣ်ညါ ဘၣ်ဆၣ်သနာ်က့ ကျိၣ်စ့တၢ်အိၣ်သးတဘၣ်ဂီၢ်ဘၣ်အဃိသတးဒီး ကဘၣ်ယွ့ပှ့ၤဝဲဒ်လဲၣ်နီၤ. Okay, နမ့ၢ်ကွၢ်တၢ်ဂီၤမူတခါန့ၣ် နကနၢ်ပၢၢ်. Okay, တၢ်ဘျုး ပကကွၢ်သကိးမးနီၤ. တဟါညါအံၤန့ၣ် အဆိကတၢၢ်န့ၣ်နီၤ ယကတဲပျးဝဲဒၣ်ဘၣ်ဃးဒီး Canon မးနီၤ. Canon camera ဒုး အစိာ်ဒိၣ်မး အဝဲ Canon အ company န့ၣ် အထုးထီၣ် camera စိာ်မး အိၣ်ဒီဒူၣ်ညါနီၤ. ဘၣ်ဆၣ်သနာ်က့ဒီး ယကတဲပျးဝဲဒၣ်ဘၣ်ဃးဒီး လၢပှၤသူအါမးနီၤ လၢပှၤသူအါအီၤကတၢၢ်တခါနီၤ. ဒီး camera ပကနီၤဖးလီၤဝဲဒၣ် camera န့ၣ်သၢပတီၢ်နီၤ ပကနီၤဖးဝဲဒၣ် camera သၢပတီၢ်. အဃိသတးဒီး နကဲပှၤဖဲလဲၣ်တပတီၢ်လဲၣ်န့ၣ် ဒီးနကြၢးပှ့ၤ camera ဖဲလဲၣ်တပတီၢ်လဲၣ်န့ၣ် နဒိကနၣ်သကိး. ဘၣ်ဆၣ်သနာ်က့ဒီး န version မ့ၢ်အိၣ်ဒုး ကွၢ်လၢနအဲၣ်ဒိးပှ့ၤန့ၣ်မ့ၢ်ဧါနီၤ. နစ့မ့ၢ်အါကွၢ်ဖဲနအဲၣ်ဒိးပှ့ၤန့ၣ် ဘၣ်ဆၣ်သနာ်က့ဒီး နကပှ့ၤလၢ professional အပတီၢ် ဘၣ်ဆၣ်သနာ်က့ နဒိအီၤဖဲ auto လီၤဒုး တၢ်လီၤဆီဘၣ်နီၤ. Okay, အဆိကတၢၢ် Canon နီၤ Canon camera နီၤ ပကနီၤဖးလီၤဝဲဒၣ်သၢပတီၢ်နီၤ. ခီပညီန့ၣ် ပှၤမုၢ်ဆ့ၣ်မုၢ်ဂီၤတပတီၢ် ဒီး ပှၤလၢအနၢ်ပၢၢ်ထီၣ် camera ဒီးဖဲတၢ်ဘၢၣ်စၢၤတပတီၢ် ဒီးပှၤလၢကဲဝဲဒၣ် professional အပတီၢ်မးနီၤ. ပှၤသၢပတီၢ် beginner နီၤ. Okay, Canon အ camera န့ၣ် အိၣ်ဒီဒူၣ်ညါ ဘၣ်ဆၣ်သနာ်က့ဒီး တၢ်သၢပတီၢ်အံၤန့ၣ်နီၤ အဝဲန့ၣ်ကမ့ၢ်ဝဲဒၣ်တၢ်အရ့ဒိၣ်မးလၢနဂီၢ်နီၤ. Beginner နီၤ နကထံၣ်ဝဲဒၣ် Canon camera ကစးထီၣ်သးလၢထံဒီးနီၣ်ဂံၢ်တဖျၢၣ်နီၤ. ထံဒီးနီၣ်ဂံၢ်တဖျၢၣ်အဒိန့ၣ် ထံ 1 ထံ 2 ထံ 3 ထံ 4 အခါထီၣ်ဝဲဒၣ်လၢထံ 8 မးနီၤ. အဝဲန့ၣ်န့ၣ် ကဲဝဲဒၣ် beginner ကဲဝဲဒၣ် camera အခီၣ်ထံးတပတီၢ် အပှ့ၤဘၣ်ကတၢၢ် ပကတဲမးလၢ အပှ့ၤဘၣ်ကတၢၢ်ဖဲတၢ် ပှၤဖိသၣ်အဂီၢ်ဒီး ပှၤလၢအတဒိဘၣ်ဒံး camera နီတဘျီဘၣ်စးထီၣ်ဒိ, တမ့ၢ်လၢပှၤဖိသၣ်အဂီၢ်ဒီးပှၤတကျၢဘၣ် beginner အပတီၢ် camera အ quality တဂ့ၤဘၣ် တမ့ၢ်ဘၣ်နီၤ အ quality ဂ့ၤ အ quality ဂ့ၤ နဒိတၢ်ဂီၤမူဆံ နဒိတၢ်ဂီၤဖျါဆံဆံလီၤ. ဘၣ်ဆၣ်သနာ်က့ဒီး ပကတဲမးလၢ နကဒိလၢ professional ဒ်သိးလၢ menu နကဆ့အီၤ ဖဲနအဲၣ်ဒိးဆ့ဒ်သိးနနၢ်ပၢၢ်ဝဲဒၣ်အသိး တအိၣ်ဘၣ်အါတက့ၢ်လၢ auto မး ပကတဲမးနီၤ နဆ့ menu န့ၣ် အဝဲန့ၣ် ကဲဝဲဒၣ် beginner ပှၤအခီၣ်ထံးတပတီၢ် ဒီးဖဲန့ၣ်န့ၣ် camera အခီၣ်ထံးတပတီၢ်န့ၣ် လီၤလီၤဆီဆီန့ၣ်န့ၣ် အဝဲဟးထီၣ်ခံမျိုး နကထံၣ်ဝဲဒၣ် အဒိန့ၣ် ထံ 6 နီၤ ထံ 6 နီၤ ထံ 6 ဒီး အဝဲကဟးထီၣ်ဃုာ်ဒီး ထံ 6i ကပာ်ဝဲဒၣ်ဒီး i တဖျၢၣ်နီၣ်ဂံၢ်အမဲာ်ညါန့ၣ် အတၢ်လီၤဆီဂီၢ်န့ၣ် ဒ်လဲၣ်န့ၣ် အိၣ်ဒၣ်လၢအခီပညီန့ၣ်န့ၣ် နအိးထီၣ်အမဲာ်ထံကလၤန့ၢ်ဒီး နအိးထီၣ်အမဲာ်ထံကလၤတန့ၢ်ဘၣ်. ထံ 6i ထံ 7i တၢ်သ့ၣ်တဖၣ်န့ၣ် နအိးထီၣ်ဝဲဒၣ်အမဲာ်ထံကလၤ နအိးထီၣ်ဝဲဒၣ်အမဲာ်ထံကလၤန့ၢ်မးနီၤ. နအိးထီၣ်အမဲာ်ထံကလၤဒီး နဝံၣ်တရံးဝဲဒၣ်လၢအမဲာ်ညါအလီၢ်ခံ နဒိလီၤနကစၢ်ဂီၤ နကွၢ်လီၤဂ့ၤ နဂီၤန့ၢ်မးနီၤ. ပကတဲမးဒ်သိးလၢပှၤဒိဝဲဒၣ် blog လၢပှၤဒိ YouTube ပှၤတဲလီၤတၢ်မနုၤ ကွၢ်လီၤကဒါကစၢ်ဂီၤန့ၢ်မးနီၤ. အဝဲမ့ၢ်ပာ်ဒီး i န့ၣ် နအိးထီၣ်ဝဲဒၣ်အမဲာ်ထံကလၤန့ၢ် i မ့ၢ်တပာ်ဘၣ်န့ၣ် i မ့ၢ်တပာ်ဘၣ်န့ၣ်န့ၣ် အမဲာ်ထံကလၤန့ၣ်န့ၣ် နအိးထီၣ်တန့ၢ်ဘၣ် ကဲဘၣ်ဒီးအမိၢ်ပှၢ်ဖဲန့ၣ်လီၤနီၤ. အဒိန့ၣ် ထံ 6 ထံ 7 နီၤ ထံ 8 ဒုးလီၤဂာ်ဘၣ်ယၤ ထံ 8 တဟးထီၣ်ဘၣ် ဟးထီၣ်ထံကီၢ်လၢထံ 8i နီၤ. မ့ၢ် 8 အိၣ်ယၤ ယတဃုကွၢ်ဘၣ်မူနီၢ်ယံၤဘၣ်နီၤ. ဘၣ်ဆၣ်သနာ်က့ဒီးအလီၤတံၢ်တခါန့ၣ်န့ၣ် မ့ၢ်အိၣ်ဝဲဒၣ် T5 မ့ၢ်ဂ့ၤ T6 မ့ၢ်ဂ့ၤ T7 မ့ၢ်ဂ့ၤ အဝဲန့ၣ်နအိးထီၣ်အမဲာ်ထံကလၤတန့ၢ်ဘၣ်, အမဲာ်ထံကလၤကစဲးဘုးဝဲဒၣ်ဒ်အံၤ, ဘၣ်ဆၣ်သနာ်က့ဒီးအမ့ၢ်အိၣ်ဃုာ်ဝဲဒၣ်ဒီး I နီၤ, အဒိန့ၣ် T7i T6i T8i တၢ်တဖၣ်န့ၣ်န့ၣ် ဖဲန့ၣ်န့ၣ် အမဲာ်ထံကလၤန့ၣ် နအိးထီၣ်ဒီးနဝံၣ်တရံးအမဲာ်ညါအလီၢ်ခံန့ၣ်မ့ၢ်နီၤ. အဝဲန့ၣ်န့ၣ် အတၢ်လီၤဆီတခါ အဝဲန့ၣ်အခီၣ်ထံးတပတီၢ်နီၤ အပှ့ၤဘၣ်ကတၢၢ် ဒီးမ့ၢ်ဝဲဒၣ်လၢ ပှၤတဒိဘၣ်ဒံး camera နီတဘျီဘၣ်သ့ၣ်တဖၣ်အဂီၢ်. ခံပတီၢ်တပတီၢ်လၢအမ့ၢ်ဝဲဒၣ် semi pro နီၤ တၢ်ခၢၣ်သးတပတီၢ်နီၤ, တၢ်ခၢၣ်သးတပတီၢ်န့ၣ်န့ၣ် ခီပညီနီၣ်ဂံၢ်ခံဖျၢၣ်ဒီး D အဒိန့ၣ် ကဟးထီၣ်ဝဲဒၣ်လၢအပူၤကွံာ်ကဟးထီၣ်ဘၣ်န့ၣ်မ့ၢ်ယါ 20 D 30 D 40 D နီၤ ယစးထီၣ်ကွဲးဖဲ 50 D လီၤမ့ၢ်နီၤ. ခီပညီ 20 D ဒ်တမ့ၢ်နကပှ့ၤလၢၤယ့ၢ်ဘၣ်နီၤ အကဲဝဲဒၣ်သးပှၢ်တလၢန့ၣ်မ့ၢ်နီၤ. 50 D 60 D 60 D မၤတၢ်မၤဒံးမူနီၢ်လီၤခါအံၤနီၤ. နစးထီၣ်အဒိန့ၣ်န့ၣ် နပှ့ၤဝဲဒၣ်နာ်က့ မ့ၢ်အသီအိၣ်တအိၣ်ဒီး ယဆိကမိၣ်အသီတအိၣ်လၢၤဘၣ်နီၤ ကအိၣ်ဒၣ်ဝဲလၢ use လၢဝဲဆါလၢအီၤလဲပူၤနီၤ. 50 D ဒုးဘၣ်သ့ၣ်တထံၣ်လၢအါအါဘၣ်မ့ၢ်နီၤ. ခီပညီ 60 D ဒုးမၤဒံးတၢ်မၤမူနီၤ. 60 D 70 D 80 D န့ၣ် ပှၤသူအီၤအါကတၢၢ် တုၤခါအံၤဒၣ်လဲာ်ပှၤသူ 90 D ဟးထီၣ်လံနာ်က့န့ၣ် ဘၣ်ပှၤတနီၤနီၤန့ၣ် တစဲးဝဲထီၣ်ဆါဒ်သိးဒီး 80 D ဘၣ်နီၤ. အဝဲန့ၣ် 90 D နီၤ နာ်က့ 90 D ဃီဒုးနဒိးန့ၢ်ဝဲဒၣ်လၢ တၢ်ဂီၤမူနဒိးန့ၢ်လၢ 4K မ့ၢ်နီၤ. မ့မ့ၢ် 80 D ဒုး နဒိးန့ၢ်ဝဲဒၣ်ဖဲ Full HD လီၤနီၤ. အဝဲန့ၣ် Canon မ့ၢ်နီၤ Canon 80 D 80 D န့ၣ် ပှၤစဲးအီၤအါကတၢၢ် ပှၤစဲးအီၤဒိၣ်မးနီၤ. 90 D ဟးထီၣ်လံသနာ်က့န့ၣ် ပှၤတနီၤတစဲး 90 D ဘၣ် သူဝဲဒၣ် 80 D ဒီးအဝဲသ့ၣ်နီၤ စဲးဝဲဒၣ် 80 D လီၤမ့ၢ်နီၤ. 80 D န့ၣ် ဖးဂ့ၤညါနီၤ တုၤခါအံၤန့ၣ် ပှၤသူနီၤဒီး အဝဲန့ၣ် နီၣ်ဂံၢ်ခံဖျၢၣ်ဒီး D တဖျၢၣ် ဖဲအံၤန့ၣ် အကဲဝဲဒၣ်ပှၤတၢ်ခၢၣ်သးတပတီၢ် ဘၣ်ဆၣ်သနာ်က့န့ၣ် professional သူစ့ၢ်ကီးတၢ်တခါအံၤ ပပာ်လီၤဖဲအခၢၣ်သးတပတီၢ် semi pro ဘၣ်ဆၣ်သနာ်က့ professional သူ ဒ်သိးလၢယိၤကီၢ်လၢကီၢ်ပယီၤနီၤ သ့ၣ်တဖၣ်န့ၣ်န့ၣ်နီၤ ပှၤ professional ဒိတၢ်ဂီၤတနီၤနီၤ သူ 80 D နီၤ 80 D 70 D န့ၣ် အဝဲသ့ၣ်သူဝဲမ့ၢ်နီၤ. နာ်က့န့ၣ် ပပာ်ဖဲတၢ်ခၢၣ်သးတပတီၢ်လီၤမ့ၢ်နီၤ. အဝဲန့ၣ်တမ့ၢ်ဒ်လၢ ခီပညီန့ၣ် ဟီၣ်ခိၣ်ဒီဘ့ၣ်နီၤ professional သူပတီၢ်ဘၣ်နီၤ ခီပညီန့ၣ် ဖဲတၢ်ခၢၣ်သးတပတီၢ် camera အပတီၢ်မ့ၢ်နီၤ. ဖဲန့ၣ်န့ၣ် အတၢ်လီၤဆီအိၣ်ဒီဒူၣ်ညါ သနာ်က့န့ၣ် ထဲဒၣ်တမံၤလၢအက့ၢ်အဂီၤလၢအလီၤဆီန့ၣ်န့ၣ် ထံဒီး D နီၤ ခီပညီထံဒီးနီၣ်ဂံၢ်ခံဖျၢၣ် D န့ၣ် အတၢ်လီၤဆီအိၣ်ဝဲဒၣ်တခါလၢ မ့မ့ၢ်ဝဲဒၣ်ထံန့ၣ်နီၤ ဖဲတၢ်ဖီခိၣ်တလိၣ်အံၤန့ၣ် နကဆ့ဝဲဒၣ် ISO မ့ၢ်ဂ့ၤနီၤ aperture မ့ၢ်ဂ့ၤ နကဆ့ဝဲဒၣ် shutter speed မ့ၢ်ဂ့ၤ ခီပညီန့ၣ် တၢ်တအိၣ်နီတမံၤဘၣ်မ့ၢ်နီၤ နဘၣ်ကွၢ်လၢမဲာ်ထံကလၤပူၤလီၤ. နဘၣ်ကွၢ်လၢအမဲာ်ထံကလၤပူၤလီၤ. ဘၣ်ဆၣ်သနာ်က့ မ့မ့ၢ်ဝဲဒၣ်လၢ 70 D 80 D 90 D တဖၣ်န့ၣ် အဝဲဟဲအါထီၣ်ဒီးအမဲာ်ထံကလၤဖဲအံၤတဘ့ၣ်နီၤ ဟဲအါထီၣ်ဒီးအမဲာ်ထံကလၤဖဲအံၤတဘ့ၣ် ခီပညီန့ၣ် နတသူ နတကွၢ် နတဆ့လၢအမဲာ်ထံကလၤပူၤ ဘၣ်ဆၣ်သနာ်က့န့ၣ်န့ၣ် နဆ့ဝဲဒၣ်နီၤ ISO အနီၣ်ဂံၢ်မ့ၢ်ဂ့ၤ aperture မ့ၢ်ဂ့ၤနီၤ န battery အိၣ်ကယၤ OK နကွၢ်ဝဲဒၣ်ဖဲအံၤဖျါမ့ၢ်နီၤ. အဝဲန့ၣ် အက့ၢ်အဂီၤမ့ၢ် အက့ၢ်အဂီၤဒ်လီၤဆီဖဲအံၤတစဲးဖိ အခီပညီန့ၣ် အဟဲဒိၣ်ထီၣ်တစဲးဖိမ့ၢ်နီၤ. မ့မ့ၢ်ဝဲဒၣ်လၢထံဂီၤဒီး မဲာ်ထံကလၤတဘ့ၣ်အံၤတအိၣ်ဘၣ်. သနာ်က့န့ၣ် နဆ့လၢအကိပူၤ နဆ့လၢမဲာ်ထံကလၤပူၤန့ၣ်မ့ၢ်နီၤ. ဘၣ်ဆၣ်သနာ်က့ဒုးလၢနဒိအပတီၢ်ဒီး အလီၤဆီအိၣ်ဝဲဒၣ်ဒီဒူၣ်မ့ၢ်နီၤ. အလီၤဆီအိၣ်ဝဲဒၣ်ဒူၣ် မ့မ့ၢ်ထံဒုးအခီပညီန့ၣ် အါတက့ၢ်လၢ auto မ့ၢ်နီၤ. အါတက့ၢ်လၢ auto မ့မ့ၢ်လၢ 70 D 80 D တၢ်တဖၣ်န့ၣ်ဒုး န့ၣ် နဒိလၢ menu နဆ့ဒ်သိးလၢ ဒ်သိးနနၢ်ပၢၢ် camera အသိး နအဲၣ်ဒိးဆ့ပတီၢ်ဖဲလဲၣ်ဖဲလဲၣ်ဖဲလဲၣ် နဆ့န့ၢ်မ့ၢ်နီၤ. အဝဲန့ၣ် semi pro ပှၤခၢၣ်သးတပတီၢ် ဒီး ပှၤလၢ ခီပညီ professional အပတီၢ် ခီပညီ အဝဲန့ၣ် Canon လၢ professional အပတီၢ် အဝဲန့ၣ် အိၣ်တ့ၢ်ဝဲဒၣ်နီၣ်ဂံၢ်တဖျၢၣ်ဒီး D တဖျၢၣ်လီၤ. ယတကိးတဂၤသးဆိကမိၣ်လၢ နီၣ်ဂံၢ်အိၣ်တဖျၢၣ်လီၤဒီး အဝဲပှ့ၤဝဲဒၣ်အ camera 80 D မ့ၢ် အဝဲထံၣ်ဝဲပှၤဒိဝဲဒၣ် 5D 6D ဘၣ်န့ၣ် အဝဲဆိကမိၣ်လၢအပတီၢ်ဖုၣ်န့ၢ်သးတၢ်န့ၣ်နီၤ. ဘၣ်ဆၣ်သနာ်က့ဒီး အပတီၢ်တဖုၣ်ဘၣ်နီၤ အကဲဝဲဒၣ်လၢ professional အပတီၢ်လီၤနီၤ. အပှ့ၤဒိၣ်န့ၢ်ဝဲဒၣ် အဝဲ 50 D 60 D 70 D 80 D အပှ့ၤဒိၣ်န့ၢ်ဒံးတၢ်သ့ၣ်တဖၣ် အပှ့ၤအိၣ်လၢတၢ်ဖီခိၣ်တပတီၢ်မ့ၢ်နီၤ. ပတဲလၢအပတီၢ်ဒီးန့ၣ်န့ၣ် အခီပညီန့ၣ် အပှ့ၤစ့ၢ်ကီးနီၤ အပှ့ၤစ့ၢ်ကီး ထံဒုးအပှ့ၤအိၣ်လၢတၢ်ဖီလာ်ကတၢၢ်တပတီၢ်မ့ၢ်နီၤ. ထံနီၤ မ့မ့ၢ်လၢ D ဒီးနီၣ်ဂံၢ်ခံဖျၢၣ်ဒုး အပှ့ၤအိၣ်ဖဲတၢ်ခၢၣ်သးတပတီၢ်နီၤ ကအိၣ်ဝဲဒၣ်ဖဲ တမၢအခိၣ်အဃၢၤနီၤ ခံမၢဖဲန့ၣ်နီၤ. မ့မ့ၢ်လၢ 5D နီၤ ဒ်သိးဒီး 5D Mark two three four ဘၣ်ဒုး လၢသၢမၢဆူအဖီခိၣ် အပှ့ၤမ့ၢ်နီၤ အဝဲန့ၣ် professional အပတီၢ်မ့ၢ်နီၤ. ဖဲအံၤန့ၣ် အခီပညီန့ၣ်န့ၣ် နကဲပှၤဒ်လဲၣ်နီၤ နကပှ့ၤန့ၢ်နဖိဒိၣ်ဧါ နကဆှၢလီၤလၢယိၤကီၢ်ဧါ ပှၤကသူအီၤ ပှၤလၢကသူတၢ်န့ၣ် အပတီၢ်ဒ်လဲၣ်. ဒီးမ့တမ့ၢ်နကပှ့ၤန့ၢ်နဖိ နဖိန့ၣ်န့ၣ် အပတီၢ်ဒ်လဲၣ် ဒီးနကျိၣ်နစ့ န budget တၢ်အိၣ်သးအပတီၢ်ထဲလဲၣ်န့ၣ် နထိၣ်သတြီၤအီၤဒီးနပှ့ၤအီၤမ့ၢ်နီၤ. အါဒၣ်တက့ၢ်ဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤလၢ နမ့ၢ် န budget မ့ၢ်ဂ့ၤနာ်က့လဲၤကူၣ်န့ၣ် အခီပညီန့ၣ်န့ၣ် နမ့ၢ်တနၢ်ပၢၢ်ဒံး camera မူးမူးနီၢ်နီၢ်ဘၣ်န့ၣ် နကပှ့ၤအီၤဖဲ 80 ဒံး 90 ဒံး ယအဲၣ်ဒိးဟ့ၣ်ကူၣ်ဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ နသးမ့ၢ်ဆူၣ်ပှ့ၤလၢ အပတီၢ်ဖးထီလၢ 30,000 ဘျဲၣ်လွံၢ်မး အခိၣ် 30,000 ဘျဲၣ်ယတဲန့ၣ် အခိၣ်သၣ်ဃံတပၣ်ဒံးဘၣ်နီၤ တၢ်တခါအခိၣ်သၣ်ဃံတပၣ်ဒံးဘၣ် ဒ်သိး 5D Mark IV ဘၣ်န့ၣ်န့ၣ်နီၤ ထဲအမိၢ်ပှၢ်ယိယိန့ၣ်န့ၣ်နီၤ လၢ 30,000 ဘျဲၣ်လီၤနီၤ. အဝဲန့ၣ်န့ၣ် လၢတၢ်ဖီခိၣ်တပတီၢ်အပှ့ၤဒိၣ်မ့ၢ်နီၤ. ဘၣ်ဆၣ်သနာ်က့ ယအဲၣ်ဒိးဟ့ၣ်ကူၣ်နၤလၢ နမ့ၢ်တဒိဒံး camera နမ့ၢ်တနၢ်ပၢၢ်ဒံး camera မူးမူးနီၢ်နီၢ်ဘၣ် ဒီးခီန့ၣ်န့ၣ် နပှ့ၤအီၤဖဲထံနီၤ ဖဲထံအပတီၢ် ဘၣ်ဆၣ်သနာ်က့ န budget မ့ၢ်ဂ့ၤ နစ့မ့ၢ်အါဒီး နပှ့ၤအီၤလၢ 80 ဒံး မ့တမ့ၢ်ဘၣ် 90 ဒံးမ့ၢ်နီၤ. အဝဲန့ၣ်ဒီး နအဒိန့ၣ် နစ့အိၣ် နစ့အိၣ်ဒီဒူၣ်ညါ နပှ့ၤဒံးထံဃီလၢ 5D Mark IV ဘၣ်ဆၣ်သနာ်က့ နတနၢ်ပၢၢ် camera နဟံးထီၣ် camera ဒီး နဖီၣ်ဒိထးကျးထးကျး နဒိ auto လဲၤလဲၤဒီး အတလီၤဆီဘၣ် နပှ့ၤလၢ T6 T7 သၣ်နီၤ T7 I T6R န့ၣ် အဂ့ၤဒိၣ်န့ၣ်မ့ၢ်နီၤ. ဘၣ်သ့ၣ်သ့ၣ်န့ၣ်န့ၣ် ပှၤဒိ T6R T7R သ့ၣ်တဖၣ်ဒိကဂ့ၤန့ၢ်ဒံးလၢ နတကျၢၤဘၣ်ဒီးနပှ့ၤလၢ camera ပတီၢ်ထီန့ၣ်မ့ၢ်နီၤ. အဝဲန့ၣ် အဝဲမ့ၢ်ဝဲဒၣ်ယဟ့ၣ်ခီဟ့ၣ်နီၤနီၤ ပှၤလၢကပှ့ၤ camera သ့ၣ်တဖၣ်အဂီၢ် ဒီးဆူမဲာ်ညါတခါန့ၣ်နီၤ ကဲဝဲဒၣ် mirrorless နီၤ အဝဲန့ၣ် T မ့ၢ်ဂ့ၤ D မ့ၢ်ဂ့ၤ တၢ်သ့ၣ်တဖၣ်အံၤန့ၣ်နီၤ အကဲဝဲဒၣ်ပကိးလၢ DSLR မ့ၢ်နီၤ DSLR camera နီၤ မ့မ့ၢ်ဝဲဒၣ်လၢ အဝဲန့ၣ် နကထံၣ်ဝဲဒၣ်နီၤ အဝဲ EOS နီၤ Canon န့ၣ် အစးထီၣ်သးလၢ EOS ခဲလၢာ်လီၤနီၤ EOS နီၤ EOS 80D 90D EOS နီၤ okay တၢ်တဖၣ်န့ၣ်န့ၣ် အဝဲ ယတကွဲးလီၤ ဘၣ်ဆၣ်သနာ်က့ အစးထီၣ်သးလၢ EOS ခဲလၢာ်လီၤနီၤ. မ့မ့ၢ် EOS လၢ R တခီန့ၣ်န့ၣ် အကဲဝဲဒၣ်လၢ mirrorless မ့ၢ်နီၤ. Mirrorless ဒီး DSLR န့ၣ် ယကစဲးပၠးက့ၤလၢခံနီၤ တၢ်ဂီၤမူကထီတလၢအဃိသတးဒီး အခဲအံၤန့ၣ် ယကတဲ Canon တမျိုးလီၤ. EOS R ခီန့ၣ်န့ၣ် ကဲဝဲဒၣ် mirrorless နီၤ. Mirrorless န့ၣ် အမိၢ်ပှၢ်ဆံးန့ၢ်ဒံးဝဲဒၣ် DSLR တစဲးဖိ ဘၣ်ဆၣ်သနာ်က့ဒီး အကဲ full frame ဒီး professional သူစ့ၢ်ကီး ပှၤမုၢ်ဆ့ၣ်မုၢ်ဂီၤသူစ့ၢ်ကီး ဒိးသန့ၤလၢနနီၢ်ကစၢ်မ့ၢ်နီၤ. အပှ့ၤဒုးဆူတၢ်ဖီခိၣ်တပတီၢ်စ့ၢ်ကီးလီၤ. အပှ့ၤတအိၣ်လၢတၢ်ဖီလာ်ဘၣ်နီၤ. အပှ့ၤဒုးမၤလၢ 2 မၢ 3 မၢလၢတၢ်သ့ၣ်တဖၣ်န့ၣ်နီၤ. အမိၢ်ပှၢ်ယိယိမ့ၢ်နီၤ အမိၢ်ပှၢ်ယိယိလီၤ. 2 မၢ 3 မၢဆူအဖီခိၣ်လီၤနီၤ ထဲအမိၢ်ပှၢ်လီၤ အခိၣ်သၣ်ဃံတပၣ်ဒံးဘၣ်. ဒီးအဝဲ အဃိသတးဒီး ဖဲအံၤန့ၣ် professional သူမ့ၢ်နီၤ mirrorless professional သူ အလီၤဆီတမံၤတခီန့ၣ်န့ၣ် mirrorless ဒီး အဝဲ DSLR န့ၣ် DSLR န့ၣ် နအဲၣ်ဒိးဒိတၢ်ဂီၤမူ နကကွၢ်ဝဲဒၣ်လၢ အမဲာ်ချံအတၢ်ကွၢ်တခါန့ၣ် အလီၢ်တန့ၢ်ဘၣ်မ့ၢ်နီၤ. မ့မ့ၢ် mirrorless ဒုးနကွၢ်န့ၢ်မ့ၢ်နီၤ. ယကတဲပၠးအါထီၣ်လၢခံမ့ၢ်နီၤ. Canon န့ၣ် အိၣ်ဝဲဒၣ်ဒီဒူၣ်ညါနီၤ အဝဲဟးထီၣ်ဝဲဒၣ်ဒ်သိး M နီၤ M20 M50 နီၤ အိၣ်ဒီဒူၣ်ညါ M5 မ့ၢ်ဂ့ၤ အိၣ်အကလုာ်ကလုာ် ဝံၤလီၤန့ၣ် D1 D2 လူၢ်တၢ်ဖီခိၣ်တပတီၢ်လၢအပှ့ၤလၢ 6 မၢ 7 မၢန့ၣ် အိၣ်ဒံးက့နီၤ. နာ်က့ တၢ်တဖၣ်န့ၣ် ပတတဲလၢၤဘၣ်မ့ၢ်နီၤ. ဒ်သိးလၢပှၤဒိဝဲဒၣ် vlog လၢ အခီပညီပှၤဟးဂဲၤဒိ YouTube ဟးဝ့ၤဝီၤသူဝဲဒၣ်လၢ M50 တၢ်သ့ၣ်တဖၣ်န့ၣ် M နီၤလၢ M န့ၣ်အိၣ်ဒံးမ့ၢ်နီၤ. တၢ်တဖၣ်န့ၣ် ယတတဲဘၣ် ယတဲလၢ အခီပညီန့ၣ် ပှၤသူအီၤအါကတၢၢ် ပှၤဒိတၢ်ဂီၤမူယ့ၤ ပှၤဒိတၢ်ဂီၤသံယ့ၤ လၢ M နၤန့ၣ် ဒိတၢ်ဂီၤမူတၢ်ဂီၤသံန့ၣ်ခဲလၢာ်လီၤ. ဘၣ်ဆၣ်သနာ်က့ အဝဲကဲဝဲဒၣ် mirrorless လီၤမ့ၢ်နီၤ M န့ၣ် နာ်က့န့ၣ် ယတတဲဘၣ် ယတဲဝဲဒၣ်ဖဲတၢ်လၢပှၤသူညီနုၢ်ဒီးပှၤသူဝဲဒၣ်အါကတၢၢ်တခါ အဃိသတးဒီး နမ့ၢ်သးလီ camera နမ့ၢ်အဲၣ်ဒိးနမုၢ်အဖါတံၢ် ပှၤတဂၤဂၤကပှ့ၤန့ၢ်နၤ နမၢလီၤလၢကီၢ်ချၢ ပှၤကပှ့ၤန့ၢ်နၤန့ၣ်န့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤ နကဟံးဝဲဒၣ် 80D မ့တမ့ၢ် 90D မ့ၢ်နီၤ. ဖဲန့ၣ် နမ့ၢ်တနၢ်ပၢၢ်ဒီး camera အပတီၢ်လဲၤကူၣ်ဘၣ်န့ၣ်နီၤ အဝဲန့ၣ်န့ၣ် မ့ၢ်ယတၢ်ဟ့ၣ်ကူၣ် ဘၣ်ဆၣ်သနာ်က့ဒီး မ့ၢ်တ ဘၣ်သ့ၣ်သ့ၣ် နဂံၢ်နဘါမ့ၢ်တအါလၢကဲဆိးဘၣ်တခီဒုဒီး နဟံးဝဲဒၣ်လၢ T6i T7i မ့မ့ၢ် T8 ဟးထီၣ်လံမ့ၢ်နီၤ ခဲ T8R နဟံးဝဲဒၣ်တၢ်သ့ၣ်တဖၣ်န့ၣ် တမ့ၢ်လၢ အပတီၢ်ဖုၣ်အဃိ အ quality တဂ့ၤဘၣ် တမ့ၢ်ဘၣ် အ quality ဂ့ၤ အိၣ်ဒၣ်လၢခီပညီန့ၣ်န့ၣ် ပှၤဟ့ၣ်ဝဲဒၣ်လၢနဒိအီၤညီလၢ auto အဂီၢ်မ့ၢ်နီၤ နဒိလၢ auto န့ၣ်ဂ့ၤ နဒိလၢ auto အဂီၢ်ညီမ့ၢ်နီၤ မ့မ့ၢ်လၢ semi pro ဒ်သိး 80D 90D တဖၣ်န့ၣ်ဒု နဒိလၢ manual န့ၢ်အါထီၣ်မ့ၢ်နီၤ မ့မ့ၢ်လၢ professional ပတီၢ်သီဒု ယါလၢ manual လဲၤလဲၤ အဝဲန့ၣ်မ့ၢ်ယတၢ်ဟ့ၣ်ကူၣ်ဒီးဟ့ၣ်ခီဟ့ၣ်နီၤ နတၢ်သံကွၢ်မ့ၢ်အိၣ် နဟဲသံကွၢ်သ့နီၤ နဟဲသံကွၢ်အါထီၣ်သ့ ဒီးယကတဲပျးဝဲဒၣ် camera နီၤ ဆူမဲာ်ညါန့ၣ် ယကတဲပျးဝဲဒၣ် Nikon Nikon မ့ၢ်ဝံၤန့ၣ် Sony မ့ၢ်ဝံၤဒီး ယကစးထီၣ်တဲပျးဝဲဒၣ် ပှၤဘၣ်ဆဲး camera ဒ်လဲၣ် ပှၤဘၣ်ဒိဝဲဒ်လဲၣ်နီၤ ပှၤဘၣ်မၤဝဲဒ်လဲၣ် ဒ်သိးယနၢ်ပၢၢ်အသိး ယကဟ့ၣ်ခီဟ့ၣ်နီၤမ့ၢ်နီၤ အိၣ်ခိးကွၢ်လၢ်သကိး ဒီးပှၤလၢအနၢ်ပၢၢ်လံသ့ၣ်တဖၣ်ဒ်လဲၣ် တလၢကွံာ်တဘၣ်နီတမံၤဘၣ်နီၤ ယတဲပျးယဟ့ၣ်ခီဟ့ၣ်နီၤလၢပှၤလၢအတကျၢၤဒံးဘၣ် ပှၤလၢအတသ့ၣ်ညါဒံးဘၣ်သ့ၣ်တဖၣ်အဂီၢ် ဒ်သိးကကဲထီၣ်တၢ်မၤစၢၤလၢအဂီၢ်တဆံးတက့ၢ်မ့ၢ်နီၤ တၢ်ဘျုးကိးဂၤဒဲး ထံၣ်လိာ်သးတၢ်ဂီၤမူလၢအလီၢ်ခံတခါ တၢ်ဘျုး နမ့ၢ်တကွၢ်ဒံးတၢ်ဂီၤမူနီတဘျီဘၣ်ဒီး တမ့ၢ်တၢ်ကီတၢ်ခဲဘၣ် နသးမ့ၢ်အိၣ်န့ၣ် နဟ့ၣ်ဂံၢ်ဘါစၢၤယၤလၢနဆီၣ်လီၤဝဲဒၣ်လံာ်မဲာ်ဖျၢၣ်ဂီၤဂီၤ subscribe တတိၢ်ကျဲဒီးစုမုၢ်ဖိတတိၢ်သ့ၣ်န့ၣ်လီၤ. မ့ၢ်ဘၣ်နသးမး တမ့ၢ်တၢ်မၤဆူၣ်ဘၣ်. Okay, bye bye.